နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ခဲခါအံၤလၢယိၤကီၢ်မုၢ်နၤခီ 11 နၣ်ရံၣ် 59 ပနံး, တၢ်တၢ်ဖိ 12 နၣ်ရံၣ်ဒိၣ်လံ, ဖးဖီမုၢ်လံ ဒီပုၢ်ဒီဝဲၢ်သ့ၣ်, ကဲ, ယိၤမၤဒၢၣ်ပှၤကညီအကစီၣ်အကုၢ်သၢ, အကုၢ်သၢလံ, မ့ၢ်ဂီၤန့ၣ် ယတပျ့ၤလီၤဝဲတကုၢ်ခံကုၢ်ဝံၤလံ, ပှၤကွၢ်ဝဲဒၣ်အိၣ်ဒံး ဒီးပှၤတဲယၤရၣ်မၤဒံးခီ, ပဘၣ်သးကွၢ်တုၤလၢအကတၢၢ်လီၤ. သရၣ်နာ်က့ဒီး ပှၤမ့ၢ်အီၤန့ၣ်အခံဒီးတညီယံဘၣ်တၢ်အံၤ နီၢ်ကီၢ်ဖးဖီမုၢ်ကွၢ်မုၢ်, သရၣ်အီၤထီခိၣ်မံကသါတဲငိၤငါ ငိၤငါကလါလံ, တနၤညါအံၤဒီး ပှၤကွၢ်တၢ်ဖိဘၣ်သးကွၢ်ဒီး သရၣ်ကပတုာ်ဆိဖဲကဲတၢ်ငိၤငါဒ် ကမၤဆိဖဲကဲလၢတၢ်ငဲၤငါဃီ, ကဲ, ဒီပုၢ်ဒီဝဲၢ် တနၤညါအံၤန့ၣ်ဒီး ယဟံးန့ၢ်တၢ်ကစီၣ်လၢ ข่าวสด ข่าวสดออนไลน์ ကွဲးလီၤဝဲဒၣ် အတၢ်ကစီၣ်ခိၣ်တီ တဲဝဲဒၣ်လၢ สส.ก๊อฟ ลั่นไม่ให้ใครมารังแกคนเมืองกาญจน์ หลังตี๋สเต๊กกระทะร้อน พร้อมพวกรุมทำร้ายหนุ่มกะเหรี่ยง အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, สส.ก๊อฟ န့ၣ် အဝဲမ့ၢ်ဝဲဒၣ် เพื่อไทย party အဘျီၣ်ကရူၢ်တဂၤ, အဝဲမ့ၢ်စ့ၢ်ကီးဝဲဒၣ်ပှၤတဂၤလၢအအိၣ်လၢ กาญจนบุรี သဝီကီၢ်ရ့ၣ် တဘ့ၣ်ဃီဒီးပှၤကညီခွါလၢဘၣ်တၢ်မၤဒၢၣ်အီၤတဂၤန့ၣ်လီၤ. အဝဲ post လီၤဝဲဒၣ်လၢ Facebook ပူၤ တဲဝဲဒၣ် သးတပျဲပှၤကဟဲမၤဆါပှၤ กาญจนบุรี ဘၣ်. ဖဲအဝဲထံၣ်ဘၣ်ဝဲဒၣ် ตี๋สเต๊กกระทะร้อน တဂၤန့ၣ် မၤဒၢၣ်ဝဲဒၣ်ကညီခွါတဂၤအကိာ်ပူၤသံလီၤဝံၤအလီၢ်ခံန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 10 3 2026 ဖဲမုၢ်ဆါခီ အနၣ်ရံၣ် 10 22 ပနံး တၢ်တနံၤညါအံၤန့ၣ်လီၤ. တၢ်ဂ့ၢ်တခါအံၤ ဒီပုၢ်ဒီဝဲၢ်သ့ၣ် ပြးသးဒ်သိးဒီးမ့ၣ်အူအူအီၣ်ပှၢ် လဲၤထီၣ်ရုရု လဲၤထီၣ်ရုရု ယံာ်ထီၣ်ရုရုန့ၣ်လီၤ. လၢတၢ်ဂ့ၢ်တၢ်ကျိၤတခါအံၤအဃိန့ၣ် ပှၤပှၤကညီဖိ ဟဲထီၣ်ပဲာ်ထံနီၤဖးတဲတပျုာ်တဲတပျီၤလီၤတၢ်ထံၣ်န့ၣ် တနီၤနီၤကဲထီၣ်လိာ်ပှၤမံၤဒိၣ်သုဘၣ်. ယိၤအတၢ်ကစီၣ်ဟံးန့ၢ်ပှၤကညီသ့ၣ်တဖၣ်န့ၣ်ဒီးတၢ်တဲ မ့မ့ၢ်ယဲဒၣ်ဃီန့ၣ်ဒီး ယတမၤညီနုၢ်ကန့ၣ်ဘၣ်. အါတက့ၢ်လၢယဟံးန့ၢ်တၢ်အုၣ်သးတခါခါ ဒ်အမ့ၢ်တၢ်ကစီၣ်တၢ်ကွဲးတခါခါ ယဟဲတဲဂုာ်တံၤသကိးလီၤ. လၢယက ပဲာ်ထံနီၤဖး အဝဲယဲၢ်ဘျဲၣ်ပှၤကညီကန့ၣ်ဒီး ယတမၤကြီကြီဘၣ်နီၤ. ကဲ တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ တၢ်ကစီၣ်တခါတထီဒ်သိးဒီးဖဲအပူၤကွံာ်ခံခါဘၣ်. အဝဲတဲဝဲဒၣ်တၢ်ဂ့ၢ်တၢ်ကျိၤလၢဘၣ်တၢ်ကတိၤသကိးအီၤဘၣ်ဃးဒီး video clip လၢပထံၣ်ဘၣ်ဝဲဒၣ်လၢ online အပူၤ ပှၤလၢအမၤဒၢၣ်တၢ်န့ၣ်ဒီး ပကိးဝဲဒၣ်မံၤလၢ အယဝါ ထံတံၣ်ဝတနကနိး အသးအိၣ်ဝဲဒၣ် 43 နံၣ် အမံၤလၢ ဟံးတံၣ် စတ့ကထးရီ တၢ်တဂၤန့ၣ် ဒီးအတမူတကိးသ့ၣ်တဖၣ် နုာ်လီၤမၤဒၢၣ်ဝဲဒၣ် ပှၤကညီပိာ်ခွါလၢအအိၣ်လၢ ကၣ်စနဘူရံၤတဂၤ အဂ့ၢ်အကျိၤန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တံၣ် စတ့ကထးရီန့ၣ် အဝဲပာ်ဖျါထီၣ်က့ၤဝဲဒၣ် တဲဝဲဒၣ်ကကါအံၤ เรื่องดราม่าที่หาว่าผมไปทำร้ายคนกะเหรี่ยง ผมไม่ได้ไปร่วมทำร้ายร่างกายเขานะครับ တဲဝဲဒၣ်လၢ drama အတၢ်ဂ့ၢ်တၢ်ကျိၤလၢအကဲထီၣ်သး လၢပှၤစံးသကိးဝဲဒၣ်လၢသးမၤဒၢၣ်ပှၤကညီန့ၣ် တဲဝဲဒၣ်သးတပာ်လၢပှၤကျါဘၣ်, သးတမၤဒၢၣ်အနီၢ်ခိ ဆါနီတမံၤဘၣ်. วันนั้นผมไม่ได้มีเจตนาที่ไม่ดีเลย တၢ်တနံၤန့ၣ် သးစံးတနၤလၢအတဂ့ၤဘၣ်န့ၣ် တအိၣ်ဘၣ်. ไม่ได้อยากจะไปทำร้ายเขาเลย သးတတိာ်ပာ်လၢသးကလဲၤမၤဆူးမၤဆါအီၤဘၣ်, แต่แค่อยากจะสั่งสอน ဘၣ်ဆၣ် ထဲလၢသးကလဲၤသိၣ်က့ၤသီက့ၤအီၤတၢ်လီၤ. နလဲၤသိၣ်က့ၤသီက့ၤပှၤကညီဒ်လဲၣ်, ပှၤကိာ်ပူၤလီၤလၢအသွံၣ် ပှၤကညီတဂၤဒီးတဂၤ အိၣ်ဒီးအတၢ်ခွဲးတၢ်ယာ်ဒၣ်ဝဲစုာ်စုာ်, ဒ်သိးဒီးတၢ်ကစီၣ်လၢယတဲလၢအပူၤကွံာ်န့ၣ် ထံကီၢ်တဘ့ၣ်အံၤ အိၣ်ဒီးပၢၤကီၢ် အိၣ်ဒီးစံၣ်ညီၣ်ကွီၢ်, ပှၤမၤတၢ်ကမၣ်မ့ၢ်အိၣ် လဲၤတၢၣ်လၢပၢၤကီၢ် လဲၤကွဲးလၢပၢၤကီၢ်, ပၢၤကီၢ်ကလိာ်ဘၢလိာ်ကွီၢ်အီၤ စံၣ်ညီၣ်ကွီၢ်ကဆၢတဲာ်အီၤဒၣ်ဝဲ, နတကဲစံၣ်ညီၣ်ကွီၢ်ဘၣ်, နတဘၣ်ဆၢတဲာ်ပှၤတၢ်ကမၣ်ထူတံၢ်ယီၢ်ပျၢ်မၤဒၢၣ်ပှၤကညီကကါအံၤတဂ့ၤ, အတဘၣ်ထံကီၢ်တဘ့ၣ်အံၤအတၢ်သိၣ်တၢ်သီဘၣ်. ကဲ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် အခရနၣ် กันกิตตินันท์ အဝဲမ့ၢ်ဝဲဒၣ် ကၣ်စနဘူရံၤ အဘျီၣ်ကရူၢ် ဟဲဝဲဒၣ်လၢ เพื่อไทย party အဝဲ post လီၤဝဲဒၣ်လၢ အ Facebook ပူၤ အမံၤလၢ สส.ก๊อฟ อัครนันท์ กันกิตตินันท์ အဝဲကွဲးလီၤဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤစ့ၢ်ကီး အဝဲတဲဝဲဒၣ် ไม่ต้องห่วงนะครับทุกคน ကိးဒံကိးဒဲး ဘၣ်ယိၣ်ဘၣ်ဘီတၢ်နီတမံၤတဂ့ၤ. ผมไม่ให้ใครมารังแกคนเมืองกาญจน์แน่นอน ถ้ามันไม่ถูกต้อง သးတပျဲပှၤလၢကဟဲမၤဒၢၣ်နါစိၤ ပှၤလၢအအိၣ်လၢသးကီၢ်ရ့ၣ်ပူၤ ကၣ်စနဘူရံ လၢတမ့ၢ်တၢ်မ့ၢ်တၢ်တဘၣ်ပူၤဘၣ်ကျဲဘၣ်. ဝံၤဘျီန့ၣ် တဲဝဲဒၣ် ตอนนี้ส่งเบอร์ทีมกฎหมายไปให้น้องเขาแล้วครับ มีอะไรจะอัปเดตอีกครั้ง ให้ความเป็นธรรมทุกคนครับ ကွဲးဝဲဒၣ်ဖုစဲးဖိတၢ်ကစီၣ်တခါအံၤ အဝဲတဲဝဲဒၣ်ခါခါအံၤန့ၣ် သးဆှၢန့ၢ်ကညီခွါတဂၤလၢ ပှၤမၤတၢ်ဘၣ်ဃးဒီးတၢ်သိၣ်တၢ်သီသ့ၣ်တဖၣ်အ phone number လံ, တၢ်လီၤတိၢ်တၢ်လီၤဆီမ့ၢ်အိၣ်တမံၤမံၤန့ၣ် တဲဝဲဒၣ်သးက update ဒုးသ့ၣ်ညါ ပှၤလၢအလိၤပိာ်ထွဲတၢ်ကစီၣ်တခါအံၤ, ဒီးသးကဟ့ၣ်ကိးဒံနီၢ်ဂၤဒဲး လၢတၢ်စံၣ်ညီၣ်လၢအတီလၢအကြၢးလၢအဘၣ်ကတၢၢ်ကိးဒံကိးကပၤဒဲးန့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤန့ၣ်ဒီးဒုးသ့ၣ်ညါအါထီၣ်ကဒီးတံၤဖိသကိးဖိတခါ လၢတၢ်ဂ့ၢ်တခါအံၤန့ၣ် ဘျီၣ်ကရူၢ်လၢပကိးဝဲဒၣ် สส လၢကၣ်စနဘူရံန့ၣ် ဟဲပၢၢ်ထီၣ်ဒီးအိၣ်ပှိၤကဒါက့ၤဝဲ ကညီခွါတဂၤအံၤန့ၣ်လံ. မ့ၢ်တၢ်သးခုတခါ အဝဲအံၤယမ့ၢ်တဲထီၣ်ဒီးကထီကဒီးလီၤ. ခီဖျိလၢတၢ်ကစီၣ်ဖုၣ်အဃိဒီး ယကဘၣ်မၤလီၤဖုၣ်ဆိဘၣ်စဲးတစဲးဖိခါခါအံၤ အဝဲဒၣ် 12 နၣ်ရံၣ် 6 ပနံးလံ. မုၢ်ကန့ၣ်ဃီထဲထဲပၢ်စၢၤလီၤ. အဝဲအံၤ သၢကုာ်တကုာ် လၢ ယိၤမၤဒၢၣ်ပှၤကညီအကစီၣ် ထဲအံၤပၢ်စၢၤ တၢ်ဘျုး.